When we walk with the Lord in the light of His word, what a glorious times await. While we do His good will, He abides with us still, and we all who trust and obey. Trust and obey, for there's no other way to be happy in Jesus than to trust and obey. Not a shadow can rise, not a cloud in the sky, but His might quickly drives it away. Nor a doubt, nor a fear, nor a sigh, nor a tear can abide while we trust and obey. Trust and obey, for there's no other way to be happy in Jesus but to trust and obey. Nor a burden we bear, nor a sorrow we share, but all His love richly repay. Nor a grief, nor a loss, nor a frown, nor a cross, but is blessed if we trust and obey. Trust and obey, for there's no other way to be happy in Jesus but to trust and obey. တၢ်ဘျုးလီၤ. ခဲအံၤပဟ့ၣ်ဒီးတၢ်ဆၢကတီၢ်လၢပၢ်သရၣ်ဒိၣ် စီၤဂ့ၤစု တၢ်ဘျုးဒိၣ်မးလီၤ. ပစံးဘျုးကစၢ်အဘျုးဖးဒိၣ်မးလီၤ. ပစံးဘျုးဘၣ်က့ၤ ပဖိမုၣ်သ့ၣ်တဖၣ်လၢအသးဝံၣ်န့ၢ်ပှၤတၢ် trust and obey ဘၣ်နီၤ. မ့ၢ်စ့ၢ်ကီးတၢ်ကစီၣ်တယုၢ်လၢတဂီၤညါအံၤပနၢ်ဟူဘၣ်, ဒီးပထံၣ်ဘၣ်ပဖိမုၣ်သ့ၣ်တဖၣ် လီၤအဲၣ်လီၤကွံ, ဒီးပထံၣ်ဘၣ်ထဲပဖိမုၣ်သ့ၣ်တဖၣ်ဒီးသးဝံၣ်ဘ့ၤလီၤကဟီၣ်ကၢ်နီၤ. အဝဲ သးဝံၣ်ဘ့ၤလီၤကဟီၣ်ကၢ်, ပစံးဘျုးကစၢ်အဘျုးဖးဒိၣ်မး, တၢ်ခဲလၢာ်ခဲဆ့ပထံၣ်ဘၣ်, ဒီး မုၢ်မဆါတနံၤညါအံၤန့ၣ်န့ၣ် ပပှၤကညီမုၣ်ဖိကဲလဲၣ်န့ၣ် ဂုာ်ကျဲးစၢးအါထီၣ်အါထီၣ်, ဒီးပထံၣ်ဒီးပသးခု, ဒီးအခဲအံၤန့ၣ်န့ၣ် emergency န့ၣ်န့ၣ် ပကဘၣ်ဂၢၢ်က့ၤ ပဖိခွါဒီး ဘၣ်ဂၢၢ်က့ၤပဖိခွါဒီး အန့ၣ်န့ၣ် ပူၤကွံာ်န့ၣ်န့ၣ် ယကဘၣ်မၤ respond ဒ်န့ၣ်ဘၣ်ဃးဒီး ပိာ်ခွါကရၢ ကီၢ်ပယီၤဘျၢထံခဝ့ၡၢၣ် ပိာ်ခွါကရၢကမၤဝဲဒၣ် ညီလာခံ န့ၣ်န့ၣ် အဝဲန့ၣ်န့ၣ် ဘျၢထံခရံာ်ဖိပိာ်ခွါသ့ၣ်တဖၣ် ကဒုးအိၣ်ထီၣ်က့ၤ ပှၤတဝီလၢအပှဲၤဒီးအလုၢ်အပှ့ၤန့ၣ်မ့ၢ်နီၤ. တၢ်ဝဲန့ၣ်န့ၣ် သရၣ်မုၣ် Doctor တ့ၢ်စံၣ်မူကွဲးဒီး ယဲယဘၣ်က့ၤ respond က့ၤမ့ၢ်နီၤ. ယ respond က့ၤကျါန့ၣ် ယတဲန့ၢ်တၢ်မနုၤလဲၣ်န့ၣ် ပိာ်ခွါသ့ၣ်တဖၣ်အလုၢ်အပှ့ၤလီၤန့ၣ် ပှၤတဝီ အလုၢ်အပှ့ၤလီၤ. တနံၤညါအံၤန့ၣ်န့ၣ် ပဖိခွါသ့ၣ်တဖၣ်အလုၢ်အပှ့ၤလီၤန့ၣ် ပဘၣ်ဘၣ်ယိၣ်ဒၣ်လၢပဖိမုၣ်သ့ၣ်တဖၣ်အဂီၢ်နီၤ. နအိၣ်နဖိမုၣ်ခံဂၤ, နဖိမုၣ်အိၣ်သၢဂၤ, နဖိမုၣ်ဖိအနၢ်လိၤ, ပှၤအဖိခွါအိၣ်သံးဘၣ်ဃးဒီးနၤ ပှၤအဖိခွါအိၣ်သံးဧါ အိၣ်သံးဧါ တၢ်န့ၣ် နဖိမုၣ်နၢ်လိၤနၢ်လိၤဧါ တၢ်န့ၣ် ပှၤအဖိခွါအိၣ်သံးဘၣ်ဃးဒီးနၤ အခဲအံၤဘၣ်ဃးနီၤ ပှၤအဖိခွါအိၣ်သံးန့ၣ်န့ၣ် တၢ်ဘၣ်ယိၣ်လၢနဖိမုၣ်အဂီၢ်ဘၣ်နီၤ. အဝဲန့ၣ်န့ၣ် ပိာ်ခွါကရၢန့ၣ်န့ၣ် ကဲန့ၣ် emergency ပကဘၣ်က့ၤမၤ မၤဂူၤထီၣ်ပသီထီၣ်က့ၤပဝဲပိာ်ခွါသ့ၣ်တဖၣ်, ပိာ်ခွါသ့ၣ်တဖၣ်အလုၢ်အပှ့ၤလီၤဒီး ဟံၣ်ဃီအလုၢ်အပှ့ၤလီၤ. အဃိဒီးအဝဲန့ၣ် ယဲဒ်န့ၣ် ယသးစဲ တၢ်မၤတၢ်သးခုကစီၣ်လၢပိာ်ခွါသ့ၣ်တဖၣ်အကျါဒီး ယမ့ၢ်စ့ၢ်ကီးပှၤလၢပိာ်ခွါကရၢအမၢ်ဘၣ်တဂၤအဃိ ယတဲပိာ်ခွါလၢ ကဘၣ်က့ၤ upgrade လီၤ ပဖိခွါသ့ၣ်တဖၣ်. တၢ်ဘျုးလီၤ. တနံၤညါအံၤဒ်န့ၣ်န့ၣ် ကမ့ၢ်ဝဲဒၣ် လံာ်လီၣ်ဖျါအဆၢဒိၣ် 9 န့ၣ်လီၤ. တချုးလၢလံာ်လီၣ်ဖျါအဆၢဒိၣ် 9 ဒ်န့ၣ် ပကစ့ၢ်တဲသ့ၣ်နီၣ်ထီၣ်က့ၤပသးတစဲးဖိအီၤန့ၣ်န့ၣ် အဝဲန့ၣ်န့ၣ် တၢ်စဲပနီၣ်နွံခါ, တၢ်စဲပနီၣ်နွံခါန့ၣ် တၢ်စဲပနီၣ်တခါဘၣ်တခါဝံၤဒီး တၢ်စဲပနီၣ်နွံခါတခါန့ၣ် အဝဲန့ၣ်န့ၣ် ပကစ့ၢ်မၤသ့ၣ်နီၣ်ထီၣ်က့ၤပသးတစဲးအီၤန့ၣ်န့ၣ် ပမ့ၢ်ကွၢ်ဖဲ အဝဲန့ၣ်န့ၣ် အဆၢဒိၣ် 6 န့ၣ်န့ၣ် ပကထံၣ်န့ၢ်ဘၣ် အဆၢဒိၣ် 6 န့ၣ် တၢ်စဲပနီၣ်သ့ၣ်တဖၣ်အိၣ်အိးထီၣ်အသးဒီးကလူးနွံဂၤ, ကလူးနွံဂၤအကျါန့ၣ်န့ၣ် တၢ်လူၢ်န့ၣ်န့ၣ် အိၣ်ထီၣ်အသးလၢအဆိ ဆၢဒိၣ် ဆၢဒိၣ် 6 seven seal န့ၣ်န့ၣ် စးထီၣ်ပာ်ဖျါဝဲဒၣ်လၢအဆၢဒိၣ် 6 န့ၣ်န့ၣ် အဆၢဒိၣ် 6 န့ၣ်န့ၣ် seven seal န့ၣ်န့ၣ် တၢ်စဲပနီၣ်အခီၣ်ထံးတခါန့ၣ်န့ၣ် အဝဲန့ၣ်န့ၣ် ပှၤလၢအဒီးကသံၣ်ဝါဒီးအိၣ်ဒီးချံၣ်ဒီး အဝဲန့ၣ်န့ၣ် မ့ၢ်ဝဲဒၣ်တၢ်ဒုးသုး တၢ်စဲပနီၣ်ခံခါတခါန့ၣ်န့ၣ် ကသံၣ်အဂီၤ, အဝဲအံၤဒ်န့ၣ်န့ၣ် အဝဲအိၣ်ဝဲဒၣ်ဒီး နးဒီးအဝဲဟံးထီၣ်ကွံာ်တၢ်ဃူတၢ်ဖိးလၢဟီၣ်ခိၣ်ဘၣ်နီၤ. ဖဲအံၤန့ၣ်န့ၣ် ဟီၣ်ခိၣ်န့ၣ် တၢ်ဃူတၢ်ဖိးသ့ၣ်တဖၣ် လီၤမၢ်တၢ်အ့ၣ်လိာ်ဆိးက့လိာ်သ့ၣ်တဖၣ်အိၣ်ထီၣ်ဝဲဒၣ်, ဒီး အဆၢဒိၣ် တၢ်စဲပနီၣ်သၢခါတခါန့ၣ် the third seal န့ၣ်န့ၣ် အဝဲန့ၣ်န့ၣ်မ့ၢ်ဝဲဒၣ် ကသံၣ်သူဘၣ်နီၤ. ကသံၣ်သူဒီးအဝဲဒ်န့ၣ်န့ၣ် တၢ်သၣ်ဝံၤလီၤဒိသ့ၣ်တဖၣ်ကအိၣ်ထီၣ်ဝဲဒၣ် တၢ်အီၣ်တၢ်အီသ့ၣ်တဖၣ်ကၤဝဲဘၣ်နီၤ. ဒီးအဝဲန့ၣ်န့ၣ် တၢ်စဲပနီၣ်လွံၢ်ခါတခါန့ၣ်န့ၣ် ဝဲဒၣ်ကသံၣ်လါ, ကသံၣ်လါဘၣ်နီၤ. ကသံၣ်လါဒ်န့ၣ်န့ၣ် အဝဲန့ၣ်န့ၣ်မ့ၢ်ဝဲဒၣ် တၢ်ဟ့ၣ်လီၤတၢ်စိတၢ်ကမီၤလၢကမၤဟးဂီၤဟီၣ်ခိၣ်သၢပူတပူဘၣ်နီၤ. အဝဲန့ၣ်န့ၣ် ကမၤသံတၢ်လၢနး, စီၤတၢ်သံတၢ်ပှၢ်သ့ၣ်တဖၣ်ကအိၣ်ထီၣ်ဝဲဒၣ်လၢဟီၣ်ခိၣ်ဘၣ်နီၤ. အဝဲန့ၣ်န့ၣ်မ့ၢ်ဝဲဒၣ်တၢ်စဲပနီၣ်လွံၢ်ခါတခါဘၣ်နီၤ. ဒီးအဝဲတၢ်စဲပနီၣ်ယဲၢ်ခါတခါအံၤန့ၣ်န့ၣ် အဝဲန့ၣ်န့ၣ် ပကတဲလၢတၢ်လူၢ်အိၣ်ထီၣ်အသးဘၣ်နီၤ. အဝဲန့ၣ်တၢ်စဲပနီၣ်ယဲၢ်ခါတခါ အဝဲန့ၣ်န့ၣ် ပာ်ဖျါထီၣ်ဝဲဒၣ်ပှၤစီဆှံသ့ၣ်တဖၣ်အတၢ်လူၢ်ဘၣ်နီၤ. ပှၤစီဆှံသ့ၣ်တဖၣ်အတၢ်လူၢ်, ဒီးအဝဲန့ၣ်န့ၣ် ဃုခါတခါအံၤန့ၣ်န့ၣ် အဝဲန့ၣ်န့ၣ် တၢ်စဲပနီၣ်ဃုခါတခါအံၤန့ၣ်န့ၣ် အဝဲန့ၣ်န့ၣ် မုၢ်န့ၣ်ဂီၤဘၣ်နီၤ. ဖဲအံၤန့ၣ်န့ၣ် ဟီၣ်ခိၣ်ကဃုဝဲဒၣ် မုၢ်န့ၣ်န့ၣ် ကဲထီၣ်အသူ, လါန့ၣ်ကဲထီၣ်ဒ်တၢ်သွံၣ်အသိးဘၣ်နီၤ. တၢ်စဲပနီၣ်ဃုခါ, တၢ်စဲပနီၣ်ဃုခါဝဲဝံၤဒီး အဝဲလဲၤဝဲဒၣ်ဆူ အဆၢဒိၣ် 7 အံၤန့ၣ်န့ၣ် ဖဲန့ၣ်န့ၣ် အဝဲဆိကတီၢ်ကွံာ်ဝဲဒၣ် တၢ်စဲပနီၣ်နွံခါတခါန့ၣ်တဟဲဘၣ်. တၢ်စဲကဒီးနွံခါတခါတဟဲမ့ၢ်န့ၣ်န့ၣ် အဆၢဒိၣ် 7 အံၤန့ၣ် တၢ်မနုၤဟဲလဲၣ်န့ၣ်န့ၣ် အဝဲန့ၣ်ထံၣ်ဝဲဒၣ်ပှၤ 144000 ဒီး ပှၤဂီၢ်မုၢ်ဖးဒိၣ်အဂ့ၢ်, ဒီးအဆၢဒိၣ် 8 မး, အဆၢဒိၣ် 8 မး အဝဲစးထီၣ်ဒုးအိၣ်ထီၣ်ဝဲဒၣ် ပာ်ဖျါက့ၤဝဲဒၣ်တၢ်စဲပနီၣ်နွံဘၣ်နီၤ. တၢ်အဆၢဒိၣ် 8 နီၤ. အဝဲန့ၣ်န့ၣ် တၢ်စဲပနီၣ်နွံခါ ဘၣ်ဆၣ်ဒီး နွံခါတခါအံၤန့ၣ်န့ၣ် အဝဲက့ၤပာ်ဖျါဝဲဒၣ် တၢ်ကဲထီၣ်နွံမံၤန့ၣ်လီၤ. နွံမံၤ, ဖဲအံၤန့ၣ်န့ၣ် အဆၢဒိၣ် 7 ဘၣ်နီၤ. တၢ်စဲပနီၣ်နွံခါတခါန့ၣ်န့ၣ် အဝဲန့ၣ်န့ၣ် အဝဲပာ်ဖျါဝဲဒၣ် တၢ်လုၢ်တၢ်စဲပနီၣ်နွံခါတခါ ကအိၣ်ထီၣ်တဘီလီၤန့ၣ်န့ၣ် ဖဲန့ၣ်န့ၣ် တၢ်မနုၤမၤသးလဲၣ်န့ၣ်န့ၣ် တၢ်ဘှ့ၣ်လၢမူခိၣ် ဖဲန့ၣ် ဖဲတၢ်စဲပနီၣ်ဃာ်ပှဲၤထီၣ်နွံဖျၢၣ်တဖျၢၣ် တၢ်အိၣ်ဘှီၣ်ကလာ်လၢမူခိၣ် ခီပညီန့ၣ်န့ၣ် တၢ်စဲပနီၣ်ဃုခါန့ၣ်ကဲထီၣ်သးလံ, တၢ်စဲပနီၣ်နွံခါတခါကကဲထီၣ်သဘီ မူခိၣ်ဒီးဟီၣ်ခိၣ်တၢ်အိၣ်ဘှ့ၣ်တူၢ်ကနၣ်, တၢ်အိၣ်ဘှ့ၣ်တူၢ်ကနၣ်ဒီး ဖဲန့ၣ်န့ၣ် ဒ်သိးဒီး တၢ်စဲပနီၣ်နွံခါ တၢ်နွံခါကကဲထီၣ်အဂီၢ်န့ၣ်န့ၣ် အဝဲန့ၣ်န့ၣ် စးထီၣ်ဝဲဒၣ် တၢ်စဲပနီၣ်တၢတခါ ခံခါတခါ သၢခါတခါန့ၣ် ကဲထီၣ်အသးဘၣ်နီၤ. ဖဲအံၤန့ၣ်န့ၣ် တၢ်စဲပနီၣ်မၤအသးဖဲအံၤန့ၣ်န့ၣ် လွံၢ်ခါဘၣ်နီၤ, ဖဲအဆၢဒိၣ် 8 ဝဲအပူၤဘၣ်နီၤ, အဆၢဒိၣ် 8 ဝဲအပူၤဒီး အဆၢဒိၣ် 9 အံၤန့ၣ်န့ၣ် တၢ်စဲပနီၣ်ကတဲဝဲဒၣ်ခံခါဘၣ်နီၤ, တၢ်စဲပနီၣ်ခံခါ, တနံၤညါအံၤန့ၣ်ဝဲပကတဲသကိးဘၣ်ဃးဒီးအဆၢဒိၣ် 9 အဂ့ၢ်, အဆၢဒိၣ် 9 အဂ့ၢ် ယမၤလိလံာ်လီၣ်ဖျါဒီး ယသး ပကတဲဒ်လဲၣ်, ပအိၣ်မူလၢဟီၣ်ခိၣ်အံၤန့ၣ်န့ၣ် ပအိၣ်ဒၣ်လၢကစၢ်ယွၤအစုပူၤလီၤ. တၢ်ပာ်ထီၣ်ထီပသးအလီၢ်တအိၣ်ဘၣ်. ပတၢ်အိၣ်မူန့ၣ်မ့ၢ်ဒၣ်တၢ်တစိၢ်ဖိလီၤ. ပတၢ်အိၣ်မူန့ၣ်မ့ၢ်ဒၣ်ဒ်ဘှ့ၣ်မုၢ်ပစီအသိးလီၤ. ဒီး အလီၢ်တအိၣ်လၢပကပာ်ထီၣ်ထီပသးဘၣ်. တၢ်သ့ၣ်တဖၣ်အံၤန့ၣ်န့ၣ် ယမၤလိန့ၢ်အါထီၣ်ဘၣ်နီၤ. ဒီးလံာ်လီၣ်ဖျါအတၢ်ကစီၣ်အခိၣ်သ့ၣ်ဒူန့ၣ် တဲဝဲဒၣ်လၢ ပဝဲသ့ၣ်တဖၣ်န့ၣ် ပကဘၣ်တီဒီးဒၣ်ကစၢ်ယွၤလီၤဘၣ်နီၤ. ကစၢ်ယွၤ မ့တမ့ၢ်လၢကစၢ်ယွၤဘၣ်ဒီး ပတၢ်အိၣ်မူန့ၣ် ဟးဂီၤကွံာ်သ့ဝဲဒၣ်. မုၢ်မဆါတနံၤညါအံၤန့ၣ်န့ၣ် တၢ်ဒုးတၢ်ယၤ တၢ်ကၢတၢ်ကီတၢ်ခဲသ့ၣ်တဖၣ်အိၣ်ဝဲဒၣ်, ဒီးဝံအဘျၣ်သရၣ်အဘျၣ် သရၣ်လၢအသိၣ်လိ သူၣ်ကမၣ်သီကမၣ်တၢ်သ့ၣ်တဖၣ် ဒီးလၢပသရၣ်သမါသ့ၣ်တဖၣ်အကျါန့ၣ်ဒီး ပှၤလၢ စွၣ်သံဒဲးအိၣ်ဝဲက့ ကွၢ်ပသရၣ်သမါ ပပှၤကညီသရၣ်သမါတနီၤနီၤန့ၣ် စွၣ်သံကွၢ် တၢ်တခါဒဲး ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်ဒီး တၢ်ဝဲကဲဒဲးန့ၣ်န့ၣ် မ့ၢ်ဒၣ်တၢ်မၤလိလၢပဂီၢ်လီၤဘၣ်နီၤ. အဝဲအံၤန့ၣ်န့ၣ် လံာ်လီၣ်ဖျါအဆၢဒိၣ် 9 အဆၢဖိ 1 န့ၣ်တဲဒၣ် ဒီးကလူးလၢအပှဲၤထီၣ်ယဲၢ်ဂၤတဂၤန့ၣ်နီၤ. စီၤဘၢက ပူၤကွံာ်တနွံပမၤလိသကိးအဆၢဒိၣ် 8 န့ၣ်န့ၣ် အဝဲန့ၣ်န့ၣ် တၢ်စဲပနီၣ်နွံခါတခါအပူၤန့ၣ် တၢ်ပနီၣ်လွံၢ်ခါမၤအသးဝံၤလံ. ဒီးဖဲအံၤဒုန့ၣ်န့ၣ် ခွံခါ ဆၢဒိၣ် 9 ဒုန့ၣ်န့ၣ် ကလူးယဲၢ်ဂၤတဂၤ တၢ်စဲပနီၣ်နွံခါတခါအကျါ တၢ်ယဲၢ်မံၤတမံၤဘၣ်နီၤ, တၢ်လီၤလးယဲၢ်မံၤတမံၤ ကကဲထီၣ်အသးဒီး ကလူးပှဲၤထီၣ်ယဲၢ်ဂၤတဂၤန့ၣ် အူထီၣ်ကွဲၤ ဒီးယထံၣ်ဆၣ်တဖျၢၣ်လၢအလီၤတဲာ်လၢ မူခိၣ်ဆူဟီၣ်ခိၣ်ချၢန့ၣ် အဝဲဆၣ်ဒုန့ၣ်န့ၣ် ဆၣ်ဒုန့ၣ် အဝဲတဲဝဲဒၣ် မူခိၣ်ကလူးဘၣ်နီၤ, မူခိၣ်ကလူး ဆၣ်ဝဲန့ၣ်န့ၣ်မ့ၢ်ဝဲဒၣ်မူခိၣ်ကလူး, ဒီးတၢ်ဟ့ၣ်လီၤအီၤလၢတၢ်ယိာ်ပူၤနီၣ်ဝံာ်ခံ မူခိၣ်ကလူးဝဲန့ၣ်န့ၣ် ဒိးန့ၢ်ဘၣ်နီၣ်ဝံာ်ခံဘၣ်နီၤ, အဝဲဘၣ်တၢ်ဟ့ၣ်စိဟ့ၣ်ကမီၤလၢ ကအိးထီၣ်ဝဲဒၣ်တၢ်ယိာ်အပူၤ, တၢ်ယိာ်အပူၤနီၣ်ဝံာ်ခံ, တၢ်လၢတၢ်ယိာ်အပူၤအီၤန့ၣ်န့ၣ် အဝဲန့ၣ်န့ၣ်မ့ၢ်ဒၣ် demon ဘၣ်နီၤ, မ့ၢ်ဒၣ်မုၣ်ကီၤလံၢ်အခ့အပှၤသ့ၣ်တဖၣ် ဘၣ်တၢ်ပာ်အီၤလၢတၢ်ယိာ်အပူၤ, ဒီးတၢ်ယိာ်အပူၤအနီၣ်ဝံာ်ခံဝဲန့ၣ်န့ၣ် ဘၣ်တၢ်ဟ့ၣ်လီၤလၢအဝဲကအီၣ်ထီၣ်တၢ်ယိာ်အပူၤဘၣ်နီၤ, ခီပညီန့ၣ်န့ၣ် ကစၢ်ယွၤကပျၢ်လီၤတၢ်အၢတၢ်သီယဲန့ၣ်, ကစၢ်ယွၤကပျၢ်လီၤ တၢ်လၢအကမၤဟးဂီၤတၢ်သ့ၣ်တဖၣ်, ကမၤအၢမၤနးတၢ်သ့ၣ်တဖၣ်န့ၣ်န့ၣ် ကစၢ်ယွၤဟ့ၣ်လီၤအီၤ တၢ်ပျဲလၢအဝဲကအီၣ်ထီၣ်ဝဲဒၣ် တၢ်ယိာ်ပူၤအနီၣ်ဝံာ်, တၢ်ယိာ်ပူၤအနီၣ်ဝံာ်, ဒီးဖဲန့ၣ်န့ၣ် ဒီးအိးထီၣ်တၢ်ယိာ်ပူၤ, ဒီးအိးထီၣ်တၢ်ယိာ်ပူၤအီၤ, ဖဲန့ၣ်ပထံၣ်န့ၢ်ဘၣ်လၢ ဒီးတၢ်ခူၣ်ထီၣ် တၢ်ခူၣ်ဟဲထီၣ်လၢတၢ်ပူၤန့ၣ်, အဝဲအိးထီၣ်ဝဲဒၣ်တၢ်ယိာ်ပူၤန့ၣ် ကလူးတဂၤအံၤန့ၣ်န့ၣ် အိးထီၣ်ဝဲဒၣ်တၢ်ယိာ်ပူၤဒီးတၢ်ခူၣ်ဟဲထီၣ်လၢ တၢ်ပူၤန့ၣ်, ဒ်ဖးကပူၤဖးဒိၣ်ခူၣ်ထီၣ်အသိး, ဖးကပူၤဖးဒိၣ်ခူၣ်ထီၣ်အသိးန့ၣ်န့ၣ် အဝဲန့ၣ်န့ၣ်မ့ၢ်ဝဲဒၣ် တၢ်ခံးတၢ်နၤသ့ၣ်တဖၣ် တၢ်ခံးတၢ်နၤတၢ်အၢတၢ်သီသ့ၣ်တဖၣ်ဟဲထီၣ်ဒီးဖဲန့ၣ်န့ၣ် တၢ်ခူၣ်ဖးကပူၤဖးဒိၣ်ခူၣ်ထီၣ်ဝဲန့ၣ် အဲၣ်ဒိးတဲဝဲဒၣ်လၢ သူၣ်ဂ့ၢ်သးကျိၤ spiritual dryness ဘၣ်နီၤ, သူၣ်ဂ့ၢ်သးကျိၤအတၢ်ခံးတၢ်နၤသ့ၣ်တဖၣ် အါထီၣ်ဝဲဒၣ်လၢဟီၣ်ခိၣ် သတူၢ်ကလာ်, သတူၢ်ကလာ်မ့ၢ်လၢ တၢ်အိးထီၣ်ဝဲဒၣ်တၢ်ယိာ်အပူၤဝဲအဃိဒီးနီၤ, ဒီးမုၢ်ဒီးတၢ်ဖးဖီခံးလီၤဝဲလၢ တၢ်ပူၤခူၣ်ထီၣ်အဃိန့ၣ်လီၤ. ဖဲအံၤန့ၣ်န့ၣ် မ့ၢ်လၢ တၢ်မုၢ်ဒီးတၢ်ဖးဖီခံးလီၤဝဲ အဃိဒီးအဲၣ်ဒိးတဲဝဲဒၣ်လၢ ဖဲအံၤန့ၣ်န့ၣ် တၢ်ဆၢကတီၢ်သ့ၣ်တဖၣ်ဖျါဒ်သိး ကစၢ်ယွၤအလၤကပီၤ ကစၢ်ယွၤအစိကမီၤန့ၣ်န့ၣ် တမၤတၢ် ပတထံၣ်န့ၢ်ဘၣ်လၢၤဘၣ်. မၤသးဒ်သိးတၢ်ခံးတၢ်နၤကဲန့ၣ် မၤသးလီၤ. မၤသးဒ်သိး ပကတဲဒ်လဲၣ် ပကိးထီၣ်ကစၢ်ယွၤဘၣ်ဆၣ်န့ၣ် ပတနၢ်ဟူဘၣ် အဲၣ်ဒ်န့ၣ်ဆါမ့ၢ်ဂီၢ်နီၤ. ခီပညီန့ၣ်န့ၣ် တၢ်ခံးတၢ်နၤတခါန့ၣ်န့ၣ် ကဲထီၣ်အသး, တၢ်အၢတၢ်သီတခါန့ၣ် ကဲထီၣ်အသးဒီး တၢ်သံကွၢ်အိၣ်ဒီးကစၢ်ယွၤလၢအိၣ်ဖဲလဲၣ်, ကစၢ်ယွၤလၢအိၣ်ဖဲလဲၣ်, ကစၢ်ယွၤမၤတၢ်မနုၤလဲၣ်. နီၢ်နီၢ်န့ၣ်န့ၣ် တၢ်ခံးတၢ်နၤ တၢ်ခံးဝဲအံၤ တၢ်အကဒုဝဲအံၤအိၣ်ထီၣ်န့ၣ်န့ၣ် ကစၢ်ယွၤဟ့ၣ်တၢ်ပျဲလၢတၢ်အကဒုဝဲအံၤန့ၣ်န့ၣ် ကဟဲထီၣ် ဒီးဒွဲၣ်ဂဲၤဟဲထီၣ်လၢတၢ်ခုၣ်အပူၤလၢဟီၣ်ခိၣ်ချၢဒီး ဖဲန့ၣ်န့ၣ် ဒွဲၣ်ဝဲအံၤန့ၣ်န့ၣ် မ့ၢ်ဝဲဒၣ် တၢ်လၢအမၤဟးဂီၤတၢ်လီၤ. တၢ်လၢဒွဲၣ်အံၤန့ၣ်န့ၣ် ခီပညီန့ၣ် အဲၣ်ဒိးတဲဒၣ်လၢ တၢ်လၢအမၤဟးဂီၤတၢ်, ဟ့ၣ်ဝဲလၢတၢ်ခုၣ်အပူၤ ဆူဟီၣ်ခိၣ်ချၢဒီး တၢ်ဟ့ၣ်အီၤလၢတၢ်စိတၢ်ကမီၤဒ်ပတ့ၢ်ချၢလၢ ဟီၣ်ခိၣ်ချၢ အိၣ်ဒီးအစိကမီၤအသိးလီၤ. ဒွဲၣ်ဝဲအံၤန့ၣ်န့ၣ် မ့ၢ်ဘၣ်တဲန့ၣ် ဒွဲၣ်န့ၣ်န့ၣ် အခဲအံၤပသ့ၣ်ညါလီၤ တၢ်လၢဒွဲၣ်န့ၣ် တမၤအၢမၤသီပှၤဘၣ်, တမၤအၢမၤသီပှၤဘၣ်. ဒွဲၣ်န့ၣ်န့ၣ် အီၣ်ဒၣ်တၢ်ဒီတၢ်လၣ်မနုၤမတၤလီၤ. ဘၣ်ဆၣ်ဒီး တၢ်ဟ့ၣ်အီၤတၢ်စိတၢ်ကမီၤလၢမနုၤလဲၣ် ပတ့ၢ်ချၢ, ပတ့ၢ်ချၢအီၤန့ၣ်န့ၣ် အဝဲအိၣ်ဒီးအစူၢ်, ပတ့ၢ်ချၢအီၤန့ၣ်အိၣ်ဒီးအစူၢ် လၢမ့ၢ်အ့ၣ်နၤမ့ၢ်ဆဲးနၤန့ၣ်န့ၣ် ဆါဒိၣ်မး, ဆါဒိၣ်မး, နတူၢ်ဘၣ်အစူၢ်န့ၣ်န့ၣ် ပျဲဘၣ်နၤဒိၣ်မး. ဘၣ်ဆၣ်ဒီး တၢ်လၢပတ့ၢ်ချၢအစူၢ်န့ၣ်န့ၣ် ဆဲးနၤ နတူၢ်ဘၣ်အီၤနးဘၣ်ဆၣ် တမ့ၢ်လၢ ပတ့ၢ်ချၢအစူၢ်န့ၣ် ပှၤကညီအသံစါဘၣ်, ပှၤကညီတသံဘၣ်, တီၢ်ညိၣ်တၢ်န့ၣ် ပှၤကညီတသံဘၣ်. မ့မ့ၢ်ဒ်သိးပတ့ၢ်ချၢ ဝါအ့ၣ်နၤအဘိ 100, 200 န့ၣ် နကသံယၤတဘၣ် ပကသံယၤတဘၣ်. ဘၣ်မနုၤလဲၣ်ဆိုတော့ လၢ MBC အကရၢၢ်န့ၣ် တဘျီန့ၣ်န့ၣ် ပဒီပုၢ်ဝဲၢ်တဂၤန့ၣ်န့ၣ် ကနဲဆဲးအီၤ, ကနဲန့ၣ်န့ၣ် ဆဲးနၤနညီလီၤန့ၣ်, ဘၣ်ဆၣ်န့ၣ် ကနဲဒီတဝီၤညါတၢ်ဆဲးအီၤဝဲ ပှၤန့ၣ်လဲၤတုၤလၢတၢ်ဆါဟံၣ်ဒီးသံလီၤဘၣ်. အဝဲန့ၣ် အဃိဒီးအဝဲန့ၣ်န့ၣ် ပတ့ၢ်ချၢ ဒွဲၣ်န့ၣ်ဘၣ်တၢ်ဟ့ၣ်လီၤလၢတၢ်စိတၢ်ကမီၤလၢအမ့ၢ်ဝဲဒၣ် ပတ့ၢ်ချၢအစိကမီၤ, ပတ့ၢ်ချၢအစိကမီၤဒီး ဖဲအံၤဒ်န့ၣ်န့ၣ် တၢ်အၢတၢ်နးဝဲအံၤန့ၣ်န့ၣ် တမ့ၢ်လၢ တၢ်မၤသံတၢ်အဂီၢ်ဘၣ်, တၢ်မၤနးမးဖှီၣ်တၢ်အဂီၢ်ဘၣ်. ဖဲအံၤန့ၣ် ဒီးတၢ်မၤလိာ်အီၤဒ်သိးအသူတမၤအၢမၤသီနီၣ်ဧိၤမံၤဧိၤလၢဟီၣ်ခိၣ်ချၢ, ဒီးကယဲၢ်တၢ်အသံကစဲး, တၢ်လၢဒွဲၣ်န့ၣ်န့ၣ် အိၣ်ဒၣ် အီၣ်တၢ်အသံကစဲးဒီး မၤဟးဂီၤတၢ်အသံကစဲးဝဲနီၤ. အဝဲန့ၣ်န့ၣ် ဒွဲၣ်သ့ၣ်တဖၣ်မ့ၢ်လီၤန့ၣ်န့ၣ် ပကတဲဒ်လဲၣ်, တၢ်မူၤတၢ်ဘိသ့ၣ်တဖၣ်န့ၣ်န့ၣ် ဟးမုၢ်ဟးဂီၤဝဲနီၤ. ဘၣ်ဆၣ်ဒီး ဒွဲၣ်ဝဲအံၤန့ၣ်န့ၣ် ကစၢ်ယွၤတဟ့ၣ်အီၤတၢ်ခွဲးတၢ်ယာ်လၢအကမၤဟးဂီၤ တခါန့ၣ်ဘၣ်, တၢ်မူၤတၢ်ဘိလၢၤဘၣ်. အဝဲန့ၣ်န့ၣ် တဘၣ်ဃးဒီးတၢ်မူၤတၢ်ဘိဘၣ်. ဒီးကယဲၢ်သ့ၣ်န့ၣ်ဂ့ၤ ကမၤအၢထဲပှၤကညီအတၢ်စဲပနီၣ်ဃာ်တအိၣ်ဘၣ်လၢအမဲာ်တူၢ်ခိၣ်အလိၤလီၤ. မ့ၢ်ကန့ၣ်န့ၣ် ပတဲသကိးအဆၢဒိၣ် 7 အပူၤန့ၣ်န့ၣ်, အဆၢဒိၣ် 7 အပူၤန့ၣ်န့ၣ် စီၤယိၤဟၣ်န့ၣ်ထံၣ်ဝဲဒၣ် ပှၤ 144,000 လၢတၢ်စဲပနီၣ်အိၣ်လၢအခိၣ်တိသးအလိၤဒီး ပှၤဂီၢ်မုၢ်လၢပဂံၢ်အီၤတသ့ဘၣ်, ပဂံၢ်အီၤတသ့ဘၣ်သ့ၣ်တဖၣ်ဝဲနီၤ. ပှၤသ့ၣ်တဖၣ်ဝဲန့ၣ်န့ၣ် မ့ၢ်ပှၤလၢအဘၣ်ဃးဒီးကစၢ်ယွၤ. အဃိဒီးဖဲအံၤန့ၣ် အဝဲတဲဝဲဒၣ် ဒွဲၣ်လၢအိၣ်ဒီးပတ့ၢ်ချၢအစိကမီၤဝဲန့ၣ်န့ၣ် ကမၤအၢမၤနးပှၤကညီ, ဘၣ်ဆၣ်သနာ်က့န့ၣ်န့ၣ် အဝဲကဘၣ်မၤအၢမၤနးဘၣ်တၢ်ဘၣ်ဆၣ် အဝဲန့ၣ်န့ၣ် အိၣ်ဝဲဒၣ်လၢကစၢ်ယွၤအ control ဖီလာ်လီၤ. အိၣ်ဒၣ်လၢကစၢ်ယွၤ တၢ်ရဲၣ်တၢ်ကျဲၤဖီလာ်လီၤ. ကစၢ်ယွၤတဲအီၤ နီၣ်ဧိၤမံၤဧိၤန့ၣ် နတဘၣ်မၤဟးဂီၤဘၣ်. နကဘၣ်မၤအၢထဲပှၤကညီလီၤ. ပှၤကညီဒၣ်လဲာ်န့ၣ် မ့ၢ်ဒၣ်ထဲလၢပှၤလၢတအိၣ်ဒီးတၢ်စဲပနီၣ်ဃာ်လၢအမဲာ်တူၢ်ခိၣ်လီၤ. အဃိဒီး တၢ်မၤဟးဂီၤအံၤတမံၤန့ၣ်န့ၣ် ပဝဲပှၤလၢအအိၣ်ဒီးတၢ်စဲပနီၣ်သ့ၣ်တဖၣ် လၢပမဲာ်တူၢ်ခိၣ် ဒ်ပစံးတၢ်အသိး ပဝဲသ့ၣ်တဖၣ်လၢဘၣ်တၢ်ပှ့ၤက့ၤအီၤလၢယ့ၣ်ၡူးခရံာ်အသွံၣ်, ပဝဲသ့ၣ်တဖၣ်ပဘၣ်တၢ်ပှ့ၤက့ၤအီၤလၢ ပဘၣ်တၢ်အုၣ်က့ၤခီၣ်က့ၤပှၤလၢယ့ၣ်ၡူးခရံာ်သ့ၣ်တဖၣ်န့ၣ် အဝဲန့ၣ်န့ၣ် ပျံၤလီၤတအိၣ်ဘၣ်. ထဲတမံၤန့ၣ်န့ၣ် တၢ်လီၤလးသ့ၣ်တဖၣ်ကဲထီၣ်ဝဲန့ၣ်န့ၣ် မ့ၢ်တၢ်လီၤလးလၢအဒုးသ့ၣ်ညါပဝဲနၤယၤသ့ၣ်တဖၣ်လၢ ပကဘၣ်အိၣ်ဂၢၢ်ဆိးကျၢၤလၢ ပတၢ်စူၢ်တၢ်နာ်အပူၤ, ပတၢ်စူၢ်တၢ်နာ်သ့ၣ်တဖၣ် သုတဒံဝ့ဒံဝီတဂ့ၤဘၣ်နီၤ. ဖဲအံၤန့ၣ်န့ၣ် တၢ်စဲပနီၣ်ဝဲန့ၣ်န့ၣ် ဒီးဖဲအံၤန့ၣ်န့ၣ် ပမ့ၢ်ကွၢ်ကဒီးဖဲအဆၢဒိၣ် 5 န့ၣ် အဆၢဖိ 5 န့ၣ်ဒီး ဒ်သိးအကမၤသံအီၤဒီးတၢ်တဟ့ၣ်ဘၣ်ဝဲဘၣ်. ကဘၣ်မၤအၢမၤနးပှၤကညီ ဘၣ်ဆၣ်တဘၣ်မၤသံပှၤကညီဘၣ်. အဝဲအံၤန့ၣ်န့ၣ် ပကတဲလၢမ့ၢ်ပတ့ၢ်ချၢကအ့ၣ်နၤ, ကအ့ၣ်နၤဒီး နကဘၣ်တူၢ်တၢ်နးတၢ်ဖှီၣ်အါအါမးလီၤ. ဘၣ်ဆၣ်သနာ်က့န့ၣ်ဒီး နတဘၣ်သံဘၣ်ဘၣ်နီၤ. မ့ၢ်ဒ်သိးအကမၤနးမၤဖှီၣ်အီၤ 5 လါ, ဒီးအတၢ်နးတၢ်ဖှီၣ်န့ၣ် ကမၤသးဒ်ပတ့ၢ်ချၢ လံာ်ပှၤကညီအတၢ်နးတၢ်ဖှီၣ်အသိးလီၤ. တၢ်နးတၢ်ဖှီၣ်န့ၣ်န့ၣ် ကမ့ၢ်ဝဲဒၣ် တၢ်နးတၢ်ဖှီၣ်ဒိၣ်ဒိၣ်ကလဲာ်, တၢ်နးတၢ်ဖှီၣ်ဒိၣ်ဒိၣ်ကလဲာ်. ဘၣ်ဆၣ်ဒီး မ့ၢ်တၢ်သးခုကစီၣ်လၢပဂီၢ်န့ၣ်န့ၣ် တၢ်နးတၢ်ဖှီၣ်အံၤန့ၣ်န့ၣ် ကဘၣ်ထဲလၢပှၤလၢတအိၣ်ဒီးတၢ်စဲပနီၣ်သ့ၣ်တဖၣ်အဃိလီၤ. ဖဲအံၤန့ၣ်န့ၣ် အဆၢဖိ 6 န့ၣ် ဒီးတၢ်လၢမုၢ်နံၤတဖၣ်န့ၣ် ပှၤကညီကဃုတၢ်သံဒဲး, ဘၣ်ဆၣ်ဒီးတထံၣ်န့ၢ်ဘၣ်ဝဲဘၣ်, ဒီးကဆၢသံအသး, ဒီးတၢ်သံကဃ့ၢ်ကွံာ်လၢအအိၣ်လီၤ. ဖဲန့ၣ်န့ၣ် တၢ်နးတၢ်ဖှီၣ်ဝဲအံၤန့ၣ်န့ၣ် ကစၢ်ယွၤ control ဒံးဂၤတၢ်နးတၢ်ဖှီၣ်တခါဝဲ, တၢ်နးတၢ်ဖှီၣ်ဝဲန့ၣ်န့ၣ် ဟဲဝဲဒၣ်လၢဒွဲၣ်လၢအအိၣ်ဒီးပတံၤကျဲအတၢ်စိတၢ်ကမီၤ အတၢ်မၤအၢမၤနး, ဒီးအဝဲတဘၣ်မၤဟးဂီၤဝဲဒၣ် တပံၤတမါသ့ၣ်မုၢ်ဝၣ်ဘိဘၣ်. ဒီးပှၤကညီန့ၣ်န့ၣ် ကဘၣ်မၤအၢမၤနးဝဲ ဘၣ်ဆၣ်ဒီးတဘၣ်မၤသံဝဲဘၣ်. ပှၤကညီန့ၣ်မ့ၢ်အဲၣ်ဒိးသံဒၣ်လဲာ် သံတသ့ဘၣ်. အဝဲအံၤန့ၣ်န့ၣ် မ့ၢ်ဝဲဒၣ် တၢ်ဆၢကတီၢ်မနုၤလဲၣ်. တၢ်ဆၢကတီၢ်လၢကစၢ်ယွၤအဲၣ်ဒိး ပှၤဟီၣ်ခိၣ်ဖိသ့ၣ်တဖၣ်ကပီၢ်ယၢ်လီၤက့ၤအသး, ကပီၢ်ယၢ်လီၤက့ၤအသးလီၤ. ဘၣ်ဆၣ်ဒီး တၢ်နးတၢ်ဖှီၣ်သ့ၣ်တဖၣ် အိၣ်ထီၣ်အိၣ်ထီၣ် ပှၤကညီန့ၣ်န့ၣ် အသးကိးထီၣ်ကိးထီၣ်ဘၣ်နီၤ. ပှၤကညီန့ၣ်တပီၢ်ယၢ်လီၤက့ၤအသးဘၣ်နီၤ. ပှၤကညီန့ၣ် မ့ၢ်အဲၣ်ဒိးသံဒၣ်လဲာ်ဒီး တၢ်သံန့ၣ်ကဃ့ၢ်ထီၣ်ကွံာ်လၢအအိၣ်နီၤ. ဒီးဖဲန့ၣ်န့ၣ် အဝဲတဲဝဲဒၣ် ပာ်ဖျါဝဲဒၣ် ဒွဲၣ်ဝဲ အ design ဘၣ်နီၤ. ဒီးဒွဲၣ်ဂဲၤအက့ၢ်အဂီၤန့ၣ် လီၤဂာ်ကသ့ၣ်အိၣ်ကတဲာ်ကတီၤအသးလၢဒူၣ်သူၣ်အဂီၢ်ဒီး ဒီးတၢ်အိၣ်လၢအခိၣ် ခိၣ်သလုးထူဒီး တၢ်အိၣ်လၢအခိၣ်အံၤန့ၣ်န့ၣ် အဝဲန့ၣ်မ့ၢ်ဝဲဒၣ်ခိၣ်သလုးထူဒီး အဝဲန့ၣ်န့ၣ် ခိၣ်သလုးထူအံၤန့ၣ်န့ၣ် အဝဲန့ၣ်အခီပညီန့ၣ်န့ၣ် ဘၣ်သ့ၣ်သ့ၣ်ကမ့ၢ်ဝဲဒၣ်ဒီး ဘၣ်တၢ်ဟ့ၣ်အီၤတၢ်စိတၢ်ကမီၤလၢအကမၤနၢၤတၢ်ဘၣ်နီၤ. အဝဲန့ၣ်န့ၣ် မ့တမ့ၢ်ဒီး မ့ၢ်ပှၤလၢအမၤနၢၤတၢ်ဘၣ်နီၤ. ဒီးခံခါတခါန့ၣ် တဲဝဲဒၣ် အမဲာ်လီၤဂာ်ပှၤကညီအမဲာ်န့ၣ် အမဲာ်လီၤဂာ်ပှၤကညီအမဲာ်ဒ်န့ၣ် အဝဲတဲဝဲဒၣ် intelligence ဘၣ်နီၤ, intelligence အဝဲအံၤန့ၣ်န့ၣ် မ့ၢ်အိၣ်ဒီးတၢ်ကူၣ်သ့, မ့ၢ်အိၣ်ဒီးတၢ်ကူၣ်သ့, ဒီးအိၣ်ဝဲဒီးအခိၣ်သူလီၤဂာ်ပိာ်မုၣ်အခိၣ်သူဒီး အဝဲအံၤဒ်န့ၣ်န့ၣ် အဲၣ်ဒိးတဲဝဲဒၣ်လၢ ပိာ်မုၣ်အခိၣ်သူအံၤန့ၣ်န့ၣ် အဝဲန့ၣ်န့ၣ် အဲၣ်ဒိးပာ်ဖျါဝဲဒၣ်တၢ်ဃံတၢ်လၤ, တၢ်ဃံတၢ်လၤ, ဘၣ်သ့ၣ်သ့ၣ်ဒီးတၢ်ဃံတၢ်လၤဝဲန့ၣ် ကမ့ၢ်တၢ်ဃံတၢ်လၤလၢအလီၤန့ၢ်တၢ်, ဒ်သိးဒီး တၢ်ဟးဂူာ်ဟးဂီၤကအိၣ်ဝဲအဂီၢ်, ဘၣ်မနုၤလဲၣ်န့ၣ်န့ၣ် တၢ်လၢဒွဲၣ်တခါဝဲအံၤန့ၣ်န့ၣ် မ့ၢ်ဝဲဒၣ် တၢ်လၢအဘၣ်ဃးဒီးမုၣ်ကီၤလံၢ်ဘၣ်နီၤ, မုၣ်ကီၤလံၢ် ဘၣ်ဃးဒီးမုၣ်ကီၤလံၢ်အဃိဒီး အဃိန့ၣ်န့ၣ် အခိၣ်သူဝဲအံၤန့ၣ်န့ၣ် ကမ့ၢ်ဝဲဒၣ် တၢ်လၢအဘၣ်ဃးဒီး တၢ်ဃံတၢ်လၤလၢအလီၤန့ၢ်တၢ်, ဒီးအမဲာ်, နီၢ်ကီၢ်တခါတဲအမဲာ်, ဒီးအမဲာ်လီၤဂာ်ဒ်ခ့ယုၢ်အမဲာ်, ခ့ယုၢ်အမဲာ်အံၤန့ၣ်န့ၣ် အဝဲန့ၣ်န့ၣ် တၢ်မၤဟးဂီၤတၢ်အမဲာ်, တၢ်မၤဟးဂီၤတၢ်အမဲာ်, ဒီးလၢခံတခါန့ၣ်န့ၣ် ဒီးအိၣ်ဝဲဒီးတဃိး, တဃိး အဝဲအံၤန့ၣ်န့ၣ် ဒီးအဒံးဆ့လီၤဂာ်ဒ် လ့ၣ်ကဟၣ်ဒီးကသံၣ်အါဒူဃ့ၢ်ဆူတၢ်ဒုးသုးအပူၤနီၤ. ဆိုတော့ တဃိးအံၤန့ၣ်န့ၣ် အဝဲန့ၣ်န့ၣ် တၢ်မၤဟးဂီၤတန့ၢ်ဘၣ်, တၢ်မၤဟးဂီၤတန့ၢ်ဘၣ်. အဒံးဆ့န့ၣ်န့ၣ် အဝဲန့ၣ်န့ၣ် မ့ၢ် အိၣ်ဒီးတၢ်ပဲာ်တၢ်ဆှါ အိၣ်ဒီးတၢ်ပဲာ်တၢ်ဆှါ အိၣ်ဒီး ကဒဲဒ်လဲၣ် တၢ်ဂံၢ်တၢ်ဘါ လၢအက လဲၤခီဖျိကွံာ် ကယူဖျိးကွံာ်တၢ်ဘၣ်နီၤ. ဒီးအဝဲအံၤန့ၣ်န့ၣ် အလီၢ်အမဲာ်အံၤန့ၣ် အမဲာ်အံၤန့ၣ်န့ၣ် ဒ်သိးတခဲန့ၣ်ဘၣ်နီၤ. အဝဲန့ၣ်န့ၣ် လၢခံခါန့ၣ်တဲဒၣ် ဒီးအိၣ်ဝဲဒီးအမဲာ်လီၤဂာ်ပတ့ၢ်ချဲးအသိးဘၣ်နီၤ. အမဲာ်အံၤန့ၣ်န့ၣ် လီၤဂာ်ပတ့ၢ်ချဲး ဆိုတော့ အဝဲဒ်န့ၣ်န့ၣ် ဒွဲၣ်တဘ့ၣ်အံၤန့ၣ်န့ၣ် အပုံစံန့ၣ်န့ၣ် ပြဝဲဘၣ်နီၤ. တလီၤဂာ်ဒီးပဒွဲၣ်လၢပအိၣ်လၢခံဘၣ်နီၤ. အခိၣ်သးဃံဒ်န့ၣ်န့ၣ် အိၣ်ဒီး တၢ်ဟံးစိဟံးကမီၤ, အိၣ်ဒီးတၢ်မၤဟးဂီၤအမဲာ်, အိၣ်ဒီးတၢ်ကူၣ်သ့လၢအကမၤဟးဂီၤတၢ်, အိၣ်ဒီးတၢ်ဃံတၢ်လၢအကလီၤန့ၢ်တၢ်, ဒ်တၢ်မ့ၢ်ဘၣ်နီၤ. ဒွဲၣ်တကလုာ်အံၤန့ၣ်န့ၣ် အဝဲပာ်ဖျါထီၣ်ဝဲဒၣ်. ဒီးဖဲန့ၣ်န့ၣ် အဝဲကဘၣ်မၤဟးဂီၤတၢ်မနုၤလဲၣ်. ကဘၣ်မၤဟးဂီၤဒၣ်ထဲလၢ ပှၤလၢ တၢ်စဲပနီၣ်တအိၣ်သ့ၣ်တဖၣ်လီၤ. အဃိဒီးတၢ်ဝဲအံၤန့ၣ်န့ၣ် မ့ၢ်ဒၣ်တၢ်မၤအၢမၤနးတကလုာ်လၢ တမ့ၢ်အမၤသံပှၤကညီဘၣ်. မ့မ့ၢ်တခီ ဒ်သိးဒီး ပှၤကကိးထီၣ်ကစၢ်ယွၤ, ဒ်သိးဒီးယွၤအပှၤဂီၢ်မုၢ်သ့ၣ်တဖၣ် ကတီဒီးအီၤဘၣ်နီၤ. ဒီးအိၣ်ဝဲဒီးအမဲာ်လီၤဂာ်လၢပတ့ချဲအသိးဒီး အမဲာ်အိၣ်ဒီးအနီၢ်လံၣ်, ဒီးအိၣ်ဒီးအစိကမီၤဒ်သိးအကမၤအၢပှၤကညီ 5 လါလီၤ. ဒွဲၣ်ဝဲန့ၣ်အိၣ်ဒီးအစိကမီၤလၢကမၤအၢပှၤကညီ 5 လါဒီး ဒီးပှၤအိၣ်ဒီးအိၣ်ဝဲဒီးအစီၤပၤဒဲး, ဒွဲၣ်ဝဲအံၤန့ၣ်န့ၣ်အိၣ်ဒီးအစီၤပၤဒဲး, တၢ်ယိာ်ပူၤအကလုာ်တဂၤဒဲး, ဒွဲၣ်ဝဲအံၤန့ၣ်န့ၣ် တမ့ၢ်ပယၣ်ပတၢ်, ဒွဲၣ်ဝဲအံၤစ့ၢ်ကီးအိၣ်ဒီးအစီၤပၤ, အစီၤပၤအီၤန့ၣ်န့ၣ် အမံၤလၢဧ့ၤဘြံၤကျိာ်န့ၣ်မ့ၢ်ဝဲဒၣ်အဘးဒိၣ်, အဘးဒိၣ်အီၤန့ၣ်န့ၣ် အဝဲန့ၣ်န့ၣ် မ့ၢ်ဝဲဒၣ် destruction မ့ၢ်နီၤ, တၢ်မၤဟးဂီၤ, တၢ်မၤဟးဂီၤ, ဒီးအမံၤလၢဟ့လ့ၣ်အပူၤအကျိာ်န့ၣ်မ့ၢ်ဝဲဒၣ်အပီလူး, အပီလူးအီၤန့ၣ် destroyer, ပှၤလၢအမၤဟးဂီၤတၢ်, ခီပညီန့ၣ် ဒွဲၣ်တခါဝဲအံၤန့ၣ်န့ၣ် မ့ၢ်ဒၣ် ဒွဲၣ်လၢအမၤဟးဂီၤတၢ်သဲးသဲး, ဒီးအဝဲန့ၣ်န့ၣ် ပှၤလၢအဒွဲၣ်ဝဲအံၤန့ၣ်န့ၣ် မ့ၢ်ဝဲဒၣ်ဒွဲၣ်လၢအမၤဟးဂီၤတၢ်, အဝဲအိၣ်ဒီးအစီၤပၤ, အိၣ်ဒီးအစီၤပၤ, အစီၤပၤန့ၣ်န့ၣ် အမံၤလၢအဘးဒိၣ် မ့ၢ်ဝဲဒၣ် destruction, မ့မ့ၢ်အပီလူးအီၤန့ၣ်န့ၣ် အဝဲန့ၣ် destroyer, ပှၤလၢအမၤဟးဂီၤတၢ်ဘၣ်နီၤ. ခီပညီန့ၣ်န့ၣ် မ့ၢ်ဒၣ်မုၣ်ကီၤလံၢ်လီၤန့ၣ်, မ့ၢ်ဒၣ်မုၣ်ကီၤလံၢ်လၢအမၤဟးဂီၤတၢ်, ဘၣ်ဆၣ်ဒီးကွဲန့ၢ်လွဲန့ၢ်တၢ်, မၤဟးဂီၤတၢ်, မၤနးမၤဖှီၣ်တၢ်, ဘၣ်ဆၣ်ဒီးမုၣ်ကီၤလံၢ်ဒၣ်လဲာ်န့ၣ် အဝဲမၤတၢ်န့ၣ်န့ၣ် အိၣ်ဒၣ်လၢကစၢ်ယွၤအ control အဖီလာ်လီၤ. တၢ်လၢကစၢ်ယွၤတမၢအဝဲမၤန့ၣ် အဝဲမၤဝဲတသ့ဘၣ်ဘၣ်နီၤ. အဃိဒီးတနံၤညါအံၤန့ၣ်န့ၣ် တၢ်အကါဒိၣ်အီၤန့ၣ် အဝဲသ့ၣ်တဖၣ်န့ၣ် ပကအိၣ်လၢကစၢ်ယွၤအ control အဖီလာ်ဘၣ်နီၤ. ပကအိၣ်လၢကစၢ်ယွၤအတၢ်ပၢတၢ်ဆှၢအဖီလာ်အပူၤန့ၣ် မ့ၢ်တၢ်အကါဒိၣ်လီၤ. ပမ့ၢ်ဟးထီၣ်ကွံာ်ဆူယွၤအတၢ်ပၢတၢ်ဆှၢအချၢဒုန့ၣ်ဒီး တၢ်အၢတၢ်နးသ့ၣ်တဖၣ်န့ၣ် နးန့ၣ် အခဲအံၤန့ၣ်န့ၣ် ပကကွၢ်ဆၢၣ်မဲာ်ဘၣ်ဘၣ်နီၤ. ဒီးတနံၤညါအံၤန့ၣ်န့ၣ် ပနၢ်ဟူဘၣ်တၢ်ဒုးတၢ်ယၤသ့ၣ်တဖၣ်, တၢ်သၣ်ဝံၤလီၤဒိသ့ၣ်တဖၣ်, တၢ်ကီတၢ်ခဲအိၣ်အမျိုးမျိုးန့ၣ်နီၤ. လီၤဆီဒၣ်တၢ် တၢ်အပှ့ၤကလံၤထီၣ်တခါအံၤစ့ၢ်ကီးန့ၣ် မ့ၢ်တၢ်တၤဖးဒိၣ်လီၤ. ပူၤကွံာ်တနွံန့ၣ်န့ၣ် ယလဲၤပှ့ၤဆီအခီၣ်စ့ၣ်ဒူၣ်ခံခီန့ၣ် ယဟ့ၣ်ဘၣ် 5500 ဒီးအိၣ်ဒၣ်တနွံလီၤ. မဟါကန့ၣ် ယလဲၤပှ့ၤန့ၣ်န့ၣ် ဆီအခီၣ်စ့ၣ်ဒူၣ်ခံခီန့ၣ် ကဲလီၤ 7000 ဒီး ဟဲသုတၢ်တၢ်ထီၣ်ချ့နၤလဲၣ်. အကိုကြီးတဲ့ နေ့တိုင်းတက်တာ ဈေးက နေ့တိုင်းတက်တာ ဈေးက နေ့တိုင်းတက်တာနော်. ဆိုတော့ အဝဲန့ၣ်န့ၣ် ပတၢ်အိၣ်ဖှိၣ်ဖိဆၢဒီး ဒ်သိးကီၢ်ပယီၤပူၤန့ၣ်န့ၣ် အခ့ဖိသၣ် ယဖိဒိၣ်မုၣ်န့ၣ်န့ၣ် မၤတၢ်လၢပှၤသိၣ်လိတၢ်လၢကၠိန့ၣ်န့ၣ် အဝဲန့ၣ်န့ၣ် တလါမးမၤန့ၢ်ဒၣ်သၢကလီၢ်လီၤ. တလါမးမၤန့ၢ်ဒၣ်သၢကလီၢ်လီၤ. တနံၤညါအံၤန့ၣ်န့ၣ် လၢသၢကလီၢ်န့ၣ်န့ၣ် dollar 100 မးတပှဲၤလီၤန့ၣ်မ့ၢ်နီၤ, 100 တပှဲၤလီၤလၢၤမ့ၢ်နီၤ, ဒ်န့ၣ်စ့ၢ်မ့ၢ်မ့ၢ်နီၤ, တၢ်ကီတၢ်ခဲအိၣ်ဝဲဒၣ်အါမး, ဒီးမ့ၢ်အိၣ်လၢခိအီၤန့ၣ်န့ၣ် ပခိခိၣ်ဖိဆၢဒီးန့ၣ်န့ၣ် မၤဘၣ်တၢ်တဘျီဘျီ တမၤဘၣ်တၢ်တဘျီဘျီဒီး အီၣ်ကဒံအီၣ်ကဒါဒီး ပမူသ့ကစီဒီးကွၢ်, မူဒုမူအီၤလီၤ ပစ့ကွၢ်ပတၢ်အိၣ်ဖှိၣ်ဖိဆၢ ဖှီၣ်ဖိယာ်ဖိ မူအီၤလီၤကွၢ်, ပအီၣ်ဒီးပမူသ့စဒီးမ့ၢ်နီၤ, အီၣ်ကဒံအီၣ်ကဒါဒီး မူအီၤလီၤ, ပဘၣ်မူဒၣ်ဒ်န့ၣ်လီၤမ့ၢ်နီၤ. ဘၣ်နာ်က့န့ၣ်န့ၣ် မူစံးထီၣ်ပတြၢၤကစၢ်ယွၤ, မူသးဝံၣ်စံးထီၣ်ပတြၢၤကစၢ်ယွၤ, မူတူၢ်လိာ်ယွၤအတၢ်, ယွၤအတၢ်ဘၣ်အသးဒီးပလဲၤသကိးတၢ်ဒ်န့ၣ်လီၤမ့ၢ်နီၤ. ဘၣ်ဆၣ်ဒီးဟီၣ်ခိၣ်တဘ့ၣ်အံၤဒုန့ၣ် တမ့ၢ်တၢ်အမုာ်ဘၣ်န့ၣ် တၢ်နးတၢ်ဖှီၣ် တၢ်ကူကစွါ တၢ်တဘၣ်လီၢ်ဘၣ်စး အိၣ်ဝးတရံးပှၤလီၤန့ၣ်နီၤ, အိၣ်ဝးတရံးပှၤလီၤ. ဒီးပမ့ၢ်ကွၢ် တၢ်နးတၢ်ဖှီၣ်အခီၣ်ထံးတမံၤပူၤကွံာ်လံ, အဝဲအံၤန့ၣ်န့ၣ် အခ့ ကွၢ်ကွၢ်, တၢ်အံၤတဖၣ်အလီၢ်ခံ တၢ်နးတၢ်ဖှီၣ်ကဟဲဒံးခံမံၤလီၤ. အဝဲအံၤန့ၣ်န့ၣ် တၢ်စဲပနီၣ်နွံခါတခါ တၢ်နးတၢ်ဖှီၣ်နွံခါန့ၣ်န့ၣ် အဝဲန့ၣ်န့ၣ်မ့ၢ်ဝဲဒၣ် ယဲၢ်ခါတခါဒီးကအိၣ်တ့ၢ်ဃုခါတခါဒီးနွံခါတခါန့ၣ် တၢ်နးတၢ်ဖှီၣ်ကအိၣ်တ့ၢ်ဒံးခံမံၤန့ၣ်ဘၣ်နီၤ, အဝဲက့ၤဒုးသ့ၣ်နီၣ်ထီၣ်က့ၤဝဲဒၣ် ဖဲဝံၤဝဲဒၣ်လွံၢ်ခါဝံၤန့ၣ်န့ၣ် လံာ်ကြီကြာ်န့ၣ်တဲဝဲဒၣ် တၢ်နးတၢ်ဖှီၣ်အိၣ်ဒံးသၢခါဒံး, တၢ်နးတၢ်ဖှီၣ်အိၣ်ဒံးသၢခါဒံးဘၣ်နီၤ. ဒီးခီပညီန့ၣ်န့ၣ် တၢ်နးတၢ်ဖှီၣ်သ့ၣ်တဖၣ်ဝံၤတခါဝံၤန့ၣ်န့ၣ် ကဟဲကဒီးတခါ, တၢ်နးတၢ်ဖှီၣ်တခါန့ၣ် ဝံၤတခါဝံၤန့ၣ် ကဟဲကဒီးတခါဘၣ်နီၤ. အဃိဒီး တၢ်တဘၣ်လီၢ်ဘၣ်စးသ့ၣ်တဖၣ်န့ၣ်န့ၣ် ကဟဲဒၣ်တခါဝံၤတခါ တခါဝံၤတခါဒ်န့ၣ်စ့ၢ်မ့ၢ်ဘၣ်နီၤ. တုၤဟီၣ်ခိၣ်အကတၢၢ်တစုန့ၣ်န့ၣ် ကလဲၤသးလီၤ တမံၤဝံၤတမံၤလီၤဘၣ်နီၤ. ဒီးပမ့ၢ်ကွၢ်ဖဲအဆၢဖိ 13 န့ၣ်န့ၣ် ဒီးကလူးလၢအပှဲၤထီၣ်ဃုဂၤတဂၤန့ၣ် အူထီၣ်ကွဲးဒီးယနၢ်ဟူ တၢ်ကလုၢ်သီၣ်တမံၤဟဲထီၣ်လၢတၢ်လုၢ်လီၢ်ထူအနၢၤလွံၢ်နၢၤ လၢအအိၣ်လၢယွၤအမဲာ်ညါ. အဝဲဒၣ်တၢ်ကလုၢ်သီၣ်ထီၣ်လၢ တၢ်လုၢ်လီၢ်ထူအနၢၤလွံၢ်နၢၤ လၢအအိၣ်လၢယွၤအမဲာ်ညါ အဝဲနၢ်ဟူထီၣ်ဝဲဒၣ်, နၢ်ဟူထီၣ်ဝဲဒၣ်တၢ်ကလုၢ်, ဒီးစံးဘၣ်ကလူးလၢအပှဲၤထီၣ်ဃုဂၤတဂၤအိၣ်ဒီးကွဲးန့ၣ် ဟ့ၣ်လီၤကွံာ်ကလူးလွံၢ်ဂၤလၢအဘၣ်တၢ်စၢဃာ်အီၤလၢထံမိၢ်ပှၢ်ဖးဒိၣ်ဖရါသးအပူၤတက့ၢ်. ကလူးလွံၢ်ဂၤလၢအဘၣ်တၢ်စၢဃာ်အီၤ, ဃ့ၢ်လီၤကွံာ်, ဃ့ၢ်လီၤကွံာ် ကလူးလွံၢ်ဂၤဝဲအံၤန့ၣ်န့ၣ် ဘၣ်တၢ်စၢဃာ်အီၤ, ဒ်သိးအဝဲသ့ၣ်သုတမၤဟးဂီၤတၢ်တဂ့ၤအဂီၢ်န့ၣ် ဘၣ်တၢ်စၢဃာ်အီၤ, ဒ်သိးအဝဲသ့ၣ် တၢ်ဟးဂူာ်ဟးဂီၤတအိၣ်တဂ့ၤအဂီၢ်န့ၣ် ဘၣ်တၢ်စၢဃာ်အီၤ, ဘၣ်ဆၣ်ဒီးကလူးလွံၢ်ဂၤအံၤန့ၣ်န့ၣ် ဘၣ်တၢ်ဃ့ၢ်လီၤကွံာ်အီၤ, ဘၣ်တၢ်ဃ့ၢ်လီၤကွံာ်အီၤ, မ့ၢ်လၢဘၣ်တၢ်ဃ့ၢ်လီၤကွံာ်အီၤအဃိဒီး ကလူးလွံၢ်ဂၤဝဲအံၤ အတၢ်မၤဟးဂီၤန့ၣ် ကအိၣ်ထီၣ်ဝဲန့ၣ်, တၢ်ကလူးလွံၢ်ဂၤ, ဒီးဖဲန့ၣ်န့ၣ် ဒီးကလူးလွံၢ်ဂၤန့ၣ် အိၣ်ကတဲာ်ကတီၤအသးလၢတနၣ်ရံၣ် ဒီးတသီဒီးတလါ, အဝဲအံၤန့ၣ်တဲဒၣ်ဝဲ တနၣ်ရံၣ်ဖိလီၤ, တနၣ်ရံၣ်တသီဒီးတလါ, ဒီးတနံၣ်, တနၣ်ရံၣ်တသီတလါဒီးတနံၣ်, မ့ၢ်ဘၣ်က့ၤစးဒီး တနံၣ်, တနံၣ်တလါတသီတနၣ်ရံၣ်န့ၣ်, မ့ၢ်ဘၣ်က့ၤတဲ တနၣ်ရံၣ်တသီတလါဒီးတနံၣ်အဂီၢ်အဃိဒီး တၢ်ဆၢကတီၢ်န့ၣ် ကယံာ်ဝဲဒၣ်တနံၣ်တလါတသီတနၣ်ရံၣ်န့ၣ် အဂီၢ်န့ၣ် ဘၣ်တၢ်ဃ့ၢ်လီၤကွံာ်အီၤ ဒ်သိးအကမၤသံပှၤကညီသၢပူတပူလီၤ. ဖဲအံၤန့ၣ် မ့ၢ်ကတၢ်နးတၢ်ဖှီၣ်တခါန့ၣ်ဒုန့ၣ် တမၤသံပှၤဘၣ်. ဟ့ၣ်တၢ်ဆၢကတီၢ်လၢတၢ်ပီၢ်ယၢ်လီၤက့ၤအသးအဂီၢ်, ဒီးအခဲအံၤဒုန့ၣ်န့ၣ် ကလူးလွံၢ်ဂၤဒုန့ၣ်န့ၣ် ကမၤသံပှၤကညီသၢပူတပူ, ကမၤသံပှၤကညီသၢပူတပူ ဒီးတၢ်သံသတြိာ်ကအိၣ်ထီၣ်ဝဲဒၣ်, တၢ်သံသတြိာ်ကအိၣ်ထီၣ်ဝဲဒၣ်. ဒီးဖဲအံၤန့ၣ်န့ၣ် ဒီးပှၤကသ့ၣ်သုးဖိအတၢ်ဂ့ၢ်န့ၣ် မ့ၢ်ပှၤတကလးအဘျီခံကလး, တကလးအဘျီခံကလး, ဒီးယနၢ်ဟူအတၢ်ဂ့ၢ်န့ၣ်လီၤ. ခီပညီန့ၣ်န့ၣ် သုးဖိလၢ ကလူးလွံၢ်ဂၤဝဲအံၤန့ၣ်န့ၣ် ဘၣ်တၢ်ပျၢ်လီၤအီၤဒီး ကလူးလွံၢ်ဂၤအကျါအံၤန့ၣ်န့ၣ် သုးဖိသ့ၣ်တဖၣ်လၢအကမၤဟးဂီၤတၢ်န့ၣ်ဟဲပာ်န့ၣ်, ဒီးသုးဖိအနီၣ်ဂံၢ်အီၤန့ၣ် တကလးအဘျီခံကလးန့ၣ် တၢ်လၢအဲၣ်ဒိးတဲဝဲ တကလးအဘျီခံကလးအီၤန့ၣ် အဲၣ်ဒိးတဲတၢ်မနုၤလဲၣ်န့ၣ် တၢ်ဂံၢ်တၢ်ဘါဖးဒိၣ်လၢ တၢ်မနုၤမးမၤဟးဂီၤတသ့ဘၣ်ဘၣ်နီၤ. တၢ်ဂံၢ်တၢ်ဘါဖးဒိၣ်လၢတၢ်မနုၤမးမၤဟးဂီၤတသ့ဘၣ်. တၢ်ဂံၢ်တၢ်ဘါဖးဒိၣ်လၢ တၢ်တြီမၤတံာ်တာ်အီၤတသ့ဘၣ်. တၢ်တကလးအဘျီ, တၢ်တကလးအဘျီခံကလးဝဲအံၤန့ၣ်န့ၣ် ကမ့ၢ်ဝဲဒၣ်တၢ် သုးအဂံၢ်အဘါဆူၣ်ဒိၣ်ဒိၣ်ကလဲာ်, သုးအဂံၢ်အဘါဆူၣ်ဒိၣ်ဒိၣ်ကလဲာ်လၢအကမၤဟးဂီၤတၢ်. ဒီးဒ်န့ၣ်အသိးန့ၣ် ယထံၣ်ဘၣ် ကသ့ၣ်လၢတၢ်ထံၣ်လၢညါခီအပူၤနီၤ, ကသ့ၣ်နီၤ, ဒီးပှၤလၢအဆ့ၣ်နီၤလၢလိၤအိၣ်ဒီးသခိးမ့ၣ်အူန့ၣ်နီၤ, အဝဲန့ၣ်န့ၣ် ယ့ၣ်အူတစၢ် သခိးအီၤန့ၣ်ဒီးသခိးမ့ၣ်အူနီၤ, ဒီးသူၣ်ဂီၤ ဒီးဘီဒ်လၢၢ်ကးအသိးလီၤ. တၢ်သ့ၣ်တဖၣ်ဝဲအံၤန့ၣ်န့ၣ် ပထုးထီၣ်အခီပညီတလၢာ်ဘၣ်ဘၣ်နီၤ, ပနၢ်ပၢၢ်အီၤတလၢာ်ဘၣ်. ဘၣ်မနုၤအဃိ အဝဲပာ်ဖျါဝဲဒၣ် သခိးသ့ၣ်တဖၣ် ပလူၤဖးဒီး ပှၤလံာ်သ့ၣ်တဖၣ်န့ၣ် တဲဝဲလီၤဘၣ်နီၤ, တဲဝဲဘၣ်ဆၣ်သနာ်က့န့ၣ်န့ၣ် တကဲတကဲအီၤန့ၣ် တၢ်သ့ၣ်တဖၣ်အံၤ အခီပညီလီၤတံၢ်လီၤဆဲးန့ၣ် ပဒုးအိၣ်ထီၣ်တသ့တလၢာ်ဘၣ်န့ၣ် တသ့တလၢာ်ဘၣ်. ဘၣ်ဆၣ်ဒီးတၢ်လၢပသ့ၣ်ညါနၢ်ပၢၢ်အီၤသ့ဒုန့ၣ်န့ၣ် တၢ်သံသတြိာ်တၢ်မၤဟးဂီၤအမုၢ်နံၤသ့ၣ်တဖၣ်န့ၣ် ကအိၣ်ဝဲသပှၢ်တၢၢ်လီၤ, ကအိၣ်ဝဲသပှၢ်တၢၢ်လီၤ. သခိးမ့ၣ်အူ ဒီးသူၣ်ဂီၤ ဒီးဘီဒ်လၢၢ်ကးအသိးလီၤ. ဒီးကသ့ၣ်အခိၣ်လီၤဂာ်ဒ်ခ့ယုၢ်အခိၣ်, ဒီးမ့ၣ်အူဒီးခူၣ်ဒီးကးဒီးဟဲထီၣ်လၢအကိာ်ပူၤလီၤ. အဝဲအံၤန့ၣ်န့ၣ် ကသ့ၣ်တဒုဝဲအံၤန့ၣ်န့ၣ် အိၣ်ဒီးပှၤလၢအဒိးအီၤန့ၣ်နီၤ, ကသ့ၣ်အခိၣ်သးဃံအီၤဒ်သိးခ့ယုၢ်, ဒီးအကိာ်ပူၤအီၤန့ၣ်န့ၣ် အူမ့ၣ်အူဒ်သိးပယိၤန့ၣ်နီၤ, နဂါးန့ၣ်အူ, ပတဲလၢ ပထံၣ်လၢနဂါးန့ၣ်အူမ့ၣ်အူဘၣ်. အကိာ်ပူၤအီၤန့ၣ်န့ၣ် အူဝဲဒ်သိး မ့ၣ်အူ အူမ့ၣ်အူဘၣ်နီၤ, နဂါး တၢ်လၢနဂါးန့ၣ်န့ၣ် ပတဲမုၣ်ကီၤလံၢ်, မုၣ်ကီၤလံၢ်ဘၣ်, ဂုၢ်သ့ၣ်န့ၣ်, ဂုၢ်သ့ၣ်န့ၣ် ပတဲလၢမုၣ်ကီၤလံၢ်, ဂုၢ်အီၤန့ၣ် အဝဲန့ၣ်န့ၣ် အကိာ်ပူၤန့ၣ်အူမ့ၣ်အူ, ဒီးအမဲာ်အီၤန့ၣ်န့ၣ် ဒ်သိးလၢ အမဲာ်အီၤန့ၣ်လီၤ ဂုၢ်သ့ၣ်စ့ၢ်ကီး, အဝဲန့ၣ်န့ၣ် အမဲာ်အီၤအိၣ်အီၤလီၤ. အဃိဒီးန့ၣ်န့ၣ် ကသ့ၣ်တဒုဝဲအံၤအပိာ်စၢၤန့ၣ်န့ၣ် မ့ၢ်ဘၣ်တဲန့ၣ်န့ၣ် တၢ်အၢတၢ်သီ တၢ်လၢကသ့ၣ်အီၤန့ၣ် ဘၣ်တၢ်သူအီၤလၢတၢ်ဒုးသုး, ဘၣ်တၢ်သူအီၤလၢတၢ်ဒုးသုးလၢအမၤသံမၤဂီၤတၢ်, အဝဲအမၤသံမၤဂီၤတၢ်န့ၣ် အဝဲအိၣ်ဒီးအစုကဝဲၤဆဲဒဲး, အစုကဝဲၤဆဲဒဲးလၢအမဲာ် အဝဲအကိာ်ပူၤန့ၣ် ထီၣ်လီၤမ့ၣ်အူ, ခီပညီန့ၣ်န့ၣ် မ့ၢ်ဘၣ်တဲန့ၣ်န့ၣ် အဝဲလၢပှဲၤဒီးတၢ်မၤဟးဂီၤအက့ၢ်အဂီၤသ့ၣ်တဖၣ်လီၤ. ဖျက်ဆီးနိုင်တဲ့စွမ်းအား အမြင့်စားရှိတယ်. အခဲအံၤန့ၣ်န့ၣ် ထံကီၢ်တဘ့ၣ်ဒီးတဘ့ၣ်န့ၣ်န့ၣ် အဝဲန့ၣ် နၤနမၤဟးဂီၤတၢ်သ့ ယၤယမၤဟးဂီၤတၢ်သ့နီၤ. ဆိုတော့ အဝဲအံၤန့ၣ်န့ၣ် မ့ၢ်ပာ်ဖျါထီၣ်ဝဲဒၣ်ကသ့ၣ်တဒုအံၤအဂီၢ်ဘၣ်နီၤ. ဒီးဖဲန့ၣ်န့ၣ် ဒီးပှၤကညီသၢပူတပူလၢတၢ်နးတၢ်ဖှီၣ်သၢမံၤအံၤလၢမ့ၣ်အူဒီးတၢ်ခူၣ်ထီၣ် ဒီးလၢကးလၢဟဲထီၣ်လၢကိာ်ပူၤလီၤ. အဂ့ၢ်ဒ်အံၤ, ကသ့ၣ်န့ၣ်အိၣ်ဒီးအစိကမီၤလၢအကိာ်ပူၤဒီးလၢအမဲာ်လီၤ. အဂ့ၢ်ဒ်အံၤ, အမဲာ်လီၤဂာ်ဂုာ်ဒီးအိၣ်ဒီးအခိၣ်ဒီးမၤအၢမၤနးတၢ်လီၤ. ခီပညီန့ၣ်န့ၣ် ကသ့ၣ်တဒုဝဲအံၤန့ၣ်န့ၣ် ကသ့ၣ်ဝဲအံၤန့ၣ်န့ၣ် ကသ့ၣ်ဝဲအံၤန့ၣ်န့ၣ် မ့ၢ်ကတဲဝဲဒၣ် တကလးအဘျီ တကလးအဘျီခံကလးဝဲန့ၣ်န့ၣ် လၢကသ့ၣ်ဝဲန့ၣ်အလိၤန့ၣ် ပှၤကညီအိၣ်, ဘၣ်ဆၣ်ဒီး ပှၤလၢအဒီၣ်အီၤအိၣ်ဘၣ်နီၤ, ကသ့ၣ်ဝဲန့ၣ်ပှၤလၢအဒီၣ်အီၤအိၣ်, ဘၣ်ဆၣ်ဒီး တၢ်မၤဟးဂီၤတၢ် တၢ်မၤသံတၢ်န့ၣ် တမ့ၢ် ပှၤလၢအဒီၣ်အီၤတဂၤ ကမၤဟးဂီၤတၢ်ဘၣ်, ကသ့ၣ်ဝဲန့ၣ်အနီၢ်ကစၢ်ဒၣ်ဝဲန့ၣ် မ့ၢ်ကသ့ၣ်လၢအမၤဟးဂီၤတၢ်ဘၣ်နီၤ. န့ၣ်န့ၣ် လၢကသ့ၣ်ဝဲန့ၣ်အလိၤန့ၣ် ပှၤလၢအဒီၣ်အီၤအိၣ်, ပှၤလၢအဒီၣ်အီၤအိၣ်န့ၣ် တမ့ၢ်ပှၤလၢအမၤဟးဂီၤတၢ်ဘၣ်, ပှၤလၢအမၤဟးဂီၤတၢ်နီၢ်ကီၢ်န့ၣ် အိၣ်ဒၣ်ကသ့ၣ်ဝဲန့ၣ်လီၤ. ကသ့ၣ်ဝဲန့ၣ်အီၤန့ၣ် အိၣ်ဒီးအမဲာ်အိၣ်ဝဲဒၣ်ဒီးအကိာ်ပူၤန့ၣ်န့ၣ် မ့ၣ်အူအိၣ်, အမဲာ်အီၤန့ၣ်န့ၣ် ဂုာ်သ့ၣ်အမဲာ်, အမဲာ်အီၤန့ၣ် ဂုာ်သ့ၣ်မဲာ်, ဒီးကမၤဟးဂီၤ ပှၤကညီသၢပူတပူၤ, ဒီးအဝဲအံၤစ့ၢ်ကီးန့ၣ်န့ၣ် ပထံၣ်န့ၢ်ဘၣ်လၢ မ့ၢ်ဒၣ် ကစၢ်ယွၤဟ့ၣ်တၢ်ပျဲလၢ မုၣ်ကီၤလံၢ်ကမၤဟးဂီၤတၢ်လီၤဘၣ်နီၤ. ကစၢ်ယွၤဟ့ၣ်တၢ်ပျဲလၢ မုၣ်ကီၤလံၢ်ကမၤဟးဂီၤတၢ် ဒီးဟီၣ်ခိၣ်ကဘၣ်နးဘၣ်ဖှီၣ်ဘၣ်နီၤ. ဒီးပှၤကညီအိၣ်လီၤတဲာ်လၢအတသံဘၣ်လၢတၢ်နးတၢ်ဖှီၣ်တဖၣ်အံၤန့ၣ် တပီၢ်ယၢ်လီၤက့ၤအသး လၢအစုအတၢ်မၤ ဒ်သိးအသုတဘါထီၣ်တၢ်နါ, ဒီးတၢ်ဂီၤထူ, ဒီးတၢ်ဂီၤစ့, ဒီးတၢ်ဂီၤတိၢ်, ဒီးတၢ်ဂီၤလၢာ်, ဒီးတၢ်ဂီၤသ့ၣ်လၢအထံၣ်တၢ်သ့န့ၣ်, အထံၣ်တၢ်တသ့, နၢ်ဟူတၢ်တသ့, ဒီးဟးတၢ်တသ့ဘၣ် တဂၤန့ၣ်ဘၣ်လီၤ. ကဲ အဝဲအံၤဒုန့ၣ်န့ၣ် မ့ၢ်ဘၣ်တဲက့ၤလၢအ context ပူၤဒုန့ၣ်န့ၣ် စီၤယိၤဟၣ်န့ၣ်ကွဲးဝဲဒၣ် ပှၤရိမ့ၤဖိအတၢ်ဘါန့ၣ်, ပှၤမုၢ်နူ ပှၤအဲၣ်ဒိးတဲဝဲဒၣ်လၢပှၤရိမ့ၤဖိသ့ၣ်တဖၣ်န့ၣ် ဘါဒၣ်မုၣ်ကီၤလံၢ်လီၤဘၣ်နီၤ. ဒီးအဝဲန့ၣ်န့ၣ် တၢ်နးတၢ်ဖှီၣ်သ့ၣ်တဖၣ်အိၣ်ဝဲထဲအံၤ အလၢမုၣ်ကီၤလံၢ်န့ၣ်အိၣ်ဒၣ်မၤနးမၤဖှီၣ်တၢ်လီၤ. ဘၣ်ဆၣ်ဒီးပှၤလၢအမၤ အဘၣ်နးဘၣ်ဖှီၣ်လၢမုၣ်ကီၤလံၢ်အဃိသ့ၣ်တဖၣ်န့ၣ် တပီၢ်ယၢ်လီၤက့ၤအသးအီၤ တၢ်ဝဲန့ၣ်န့ၣ် မဟါကပစ့လီၤလၢညၣ်မ့ၢ်ဝါန့ၣ် ပစ့ကတိၤသကိးတၢ် ပပၢ်သရၣ်ဒိၣ်ကၠီၣ်မၠး အတၢ်သ့ၣ်နီၣ်ဘၣ်နီၤ လွံၢ်နံၣ်တနံၣ်, ဒီးဖဲန့ၣ်န့ၣ် သရၣ်ဒိၣ်ကျိၣ်စ့ဟဲဝဲဒၣ်, သရၣ်ဒိၣ်ကျိၣ်စ့ဟဲဝဲဒၣ်ဒီး သရၣ်ဒိၣ်ကျိၣ်စ့အံၤန့ၣ်န့ၣ် အဝဲမ့ၢ်ပှၤတဂၤလၢအအိးထီၣ်ဝဲဒၣ် တၢ်ရဲၣ်တၢ်ကျဲၤလၢအဘၣ်ဃးဒီးတၢ်မၤစၢၤက့ၤပှၤလၢအီသံးအီဂာ်သ့ၣ်တဖၣ်ဘၣ်နီၤ. ဒီးပှၤအီသံးအီဂာ်ဖိသ့ၣ်တဖၣ်န့ၣ် ပကတိၤသကိးတၢ်ဒီးအဝဲသ့ၣ်, ယဆ့ၣ်နီၤကတိၤသကိးတၢ်ဒီးအဝဲသ့ၣ်ဒီး ပတဲဘၣ်ဃးဒီးသံၣ်ဧိၤဂာ်ဧိၤအဂ့ၢ်န့ၣ်နီၤ. ပတဲဘၣ်ဃးဒီးသံၣ်ဧိၤဂာ်ဧိၤအဂ့ၢ်ဒီး ယဲစ့ၢ်ကီးန့ၣ်န့ၣ် တဘျီန့ၣ် ယမ့ၢ်စ့ၢ်ကီးပှၤတဂၤလၢအအီသံးဧိၤဂာ်ဧိၤလီၤဒီး ပကတိၤသကိးတၢ်, ပရ့လိာ်ပသးဒ်သိးဒီတံၤဒီသကိးဘၣ်နီၤ. ဒီးဖဲန့ၣ်အကျါန့ၣ် တၢ်အိၣ်ဖှိၣ်သရၣ်အဖိခွါပၢ်တဂၤန့ၣ် တၢ်အိၣ်ဖှိၣ်သရၣ်အဖိခွါပၢ်တဂၤလၢ ဟဲဖၠးသံၣ်ဘၣ်နီၤ, ဟဲဖၠးသံၣ်, တၢ်န့ၣ်န့ၣ် သံၣ်န့ၣ်တဂ့ၤဘၣ်, သံၣ်န့ၣ်န့ၣ် မၤလီၤနသူၣ်နသ့ၣ်, သံၣ်န့ၣ်မၤဟးဂီၤနၤ, ဘၣ်ဆၣ်ဒီး ပှၤအါဒံအါဂၤန့ၣ်န့ၣ် တၢ်လၢအမၤဟးဂီၤအီၤန့ၣ် မ့ၢ်ဒၣ်တၢ်ဝဲအံၤလီၤန့ၣ် သ့ၣ်ညါဘၣ်ဆၣ် တၢ်ပီၢ်ယၢ်လီၤက့ၤသးတအိၣ်ဘၣ်ကွၢ်, တဃၣ်ကွံာ်သးဆူကစၢ်ယွၤအအိၣ်ဘၣ်, တဟဲက့ၤဆူကစၢ်ယွၤအအိၣ်ဘၣ်, တၢ်ဝဲန့ၣ်န့ၣ် မ့ၢ်နးမနုၤညါ. အခဲအံၤန့ၣ်န့ၣ် တၢ်နးတၢ်ဖှီၣ်အမုၢ်နံၤသ့ၣ်တဖၣ် ကစၢ်ယွၤဒုးထံၣ်လီၤ တၢ်လၢကသ့ၣ်ဝဲအံၤန့ၣ်န့ၣ် မ့ၢ်ဒၣ်မုၣ်ကီၤလံၢ်လီၤ. မုၣ်ကီၤလံၢ်အနီၢ်ကစၢ်ဒၣ်ဝဲမၤဟးဂီၤတၢ်လီၤ. ဘၣ်ဆၣ်ဒီးမုၣ်ကီၤလံၢ် အခ့အပှၤသ့ၣ်တဖၣ်န့ၣ်န့ၣ် တပီၢ်ယၢ်လီၤက့ၤအသးဘၣ်. န့ၣ်စ့ၢ်မ့ၢ် တပီၢ်ယၢ်လီၤက့ၤ, ဘၣ်တၢ်မၤနးမၤဖှီၣ်အဝဲသ့ၣ်လီၤ. ဘၣ်ဆၣ်အဝဲသ့ၣ်တပီၢ်ယၢ်လီၤက့ၤသး. တနံၤညါအံၤန့ၣ်န့ၣ် ပှၤကညီန့ၣ်န့ၣ် လူၤဖဲအသးမၤဖဲအသးဒီးဘၣ်ကီဘၣ်ခဲ, ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ ဘၣ်ဆၣ်ဒီးပှၤကညီန့ၣ်တပီၢ်ယၢ်လီၤကွံာ်အသးဘၣ်. ပှၤကညီန့ၣ်တပာ်တ့ၢ်ကွံာ် တၢ်အိၣ်မူသကဲးပဝးအတဂ့ၤတဝါဘၣ်. ယဘၣ်ကီဘၣ်ခဲန့ၣ်မနုၤလဲၣ်, လၢယတၢ်အိၣ်မူသကဲးပဝးတဂ့ၤတဝါသ့ၣ်တဖၣ်အဃိလီၤ. သ့ၣ်ညါ ဘၣ်ဆၣ်ဒီး တပာ်တ့ၢ်ဘၣ်. တၢ်လၢပှၤကညီန့ၣ်န့ၣ် အခိၣ်ကိၤ ဒီးဖဲအံၤန့ၣ် အဝဲတဲဒၣ် ပှၤကညီကအိၣ်တ့ၢ်လၢတၢ်, ပှၤကညီအိၣ်လီၤတဲာ်လၢအတသံဘၣ်လၢတၢ်နးတၢ်ဖှီၣ်တဖၣ်န့ၣ် တပီၢ်ယၢ်လီၤက့ၤအသး ဘၣ်လၢအစုတၢ်မၤ, အစုတၢ်မၤ, အဝဲသ့ၣ်အစုတၢ်မၤလၢ အကဆှၢအဝဲသ့ၣ်ဆူတၢ်ဟးဂီၤစ့ၢ်ကီး တပီၢ်ယၢ်လီၤက့ၤသးလၢအစုတၢ်မၤဘၣ်. ဒ်သိးအသုတဘၣ်တၢ်နါ, တၢ်ဂီၤထူ, တၢ်ဂီၤစ့, ခီပညီန့ၣ်န့ၣ် သုတဘၣ်ထီၣ်မုၣ်ကီၤလံၢ် သုတဘၣ်ထီၣ်တၢ်တဂ့ၤစ့ၢ်ကီးန့ၣ် အဝဲသ့ၣ်တပီၢ်ယၢ်လီၤက့ၤအသးဘၣ်. တပီၢ်ယၢ်လီၤက့ၤအသးဘၣ်. ဒီး ပဝဲသ့ၣ်တဖၣ်ဒုန့ၣ်ဒီး ပမ့မ့ၢ်ပှၤလၢ အစုမၤတၢ်အၢတၢ်သီန့ၣ်ဒီး ပကဘၣ်ပီၢ်ယၢ်လီၤက့ၤပသးန့ၣ်လီၤ. ပကဘၣ်ပီၢ်ယၢ်လီၤက့ၤပသး ဘၣ်ဆၣ်ဒီး ယနၢ်ပၢၢ်လၢပဝဲလၢပဟဲဆ့ၣ်နီၤအိၣ်ဖဲသ့ၣ်တဖၣ်ခဲလၢာ်ခဲဆ့န့ၣ် ပမ့ၢ်ပှၤလၢ အသ့ၣ်ညါယွၤ ပမ့တမ့ၢ်ပှၤလၢအလၢပှဲၤဒၣ်လဲာ်န့ၣ်န့ၣ် ပဂုာ်ကျဲးစၢး အိၣ်မူပာ်တ့ၢ်ကွံာ်တၢ်အၢတၢ်သီသ့ၣ်တဖၣ်ဘၣ်နီၤ. ပဘါထီၣ်ယွၤအတီဝဲလိၤဝဲတဂၤဘၣ်နီၤ. အကတၢၢ်လီၤ 21 န့ၣ်တဲဒီး ဒီးတပီၢ်ယၢ်လီၤက့ၤအသးဘၣ်လၢအတၢ်မၤသံပှၤကညီဒီးအတၢ်ဟူးတၢ်ယီၤ, ဒီးအတၢ်မၤကမၣ်မုၣ်ကမၣ်ခွါ ဒီးအတၢ်ဟူးတၢ်ဘျၣ်န့ၣ်ဘၣ်. တနံၤညါအံၤန့ၣ်န့ၣ် ပှၤလၢအမၤသံပှၤကညီ ဒီးဟူးတၢ်ယီၤတၢ်သ့ၣ်တဖၣ်, ပှၤလၢအမၤကမၣ်မုၣ်ကမၣ်ခွါသ့ၣ်တဖၣ်, ပှၤလၢအဟူးတၢ်ဘျၣ်တၢ်သ့ၣ်တဖၣ်စ့ၢ်ကီး ထံၣ်လီၤဟီၣ်ခိၣ်တၢ်နးတၢ်ဖှီၣ် ဟီၣ်ခိၣ်တၢ်ကီတၢ်ခဲသ့ၣ်တဖၣ်အိၣ်ဝဲဒၣ်အကလုာ်ကလုာ်, လၢတၢ်တတီတလိၤသ့ၣ်တဖၣ်အဃိန့ၣ်န့ၣ် တၢ်တမုာ်တခုၣ်သ့ၣ်တဖၣ်အိၣ်ထီၣ်ဝဲဒၣ်, လၢတၢ်မၤအၢမၤနးသ့ၣ်တဖၣ်အဃိ တၢ်တဘၣ်လီၢ်ဘၣ်စးသ့ၣ်တဖၣ်အိၣ်ထီၣ်ဝဲဘၣ်ဆၣ်သနာ်က့န့ၣ်န့ၣ် တၢ်ပီၢ်ယၢ်လီၤက့ၤသးန့ၣ်တအိၣ်ဘၣ်. ပှၤကညီန့ၣ်အၢဒၣ်အဖၢမုၢ်လီၤ. အဃိဒီးပမ့ၢ်ကွၢ်က့ၤ လံာ်လီၣ်ဖျါအဆၢဒိၣ် 9 ဝဲအံၤအပူၤန့ၣ်န့ၣ် ပကထံၣ်န့ၢ်ဘၣ်တၢ်ဂ့ၢ်တၢတခါန့ၣ်န့ၣ် ကစၢ်ယွၤန့ၣ်မ့ၢ်ကစၢ်ယွၤလၢအကစံၣ်ညီၣ်တၢ်လီၤ. တၢ်လၢကစၢ်ယွၤကဘၣ်စံၣ်ညီၣ်သ့ၣ်တဖၣ်န့ၣ် ကစံၣ်ညီၣ်ဝဲလီၤ. ဘၣ်ဆၣ်ဒီး ကစၢ်ယွၤတမၤတၢ်လက်လွတ်စပယ်ဘၣ်ဘၣ်နီၤ. ဒီးကစၢ်ယွၤန့ၣ်န့ၣ် မ့ၢ်ကစၢ်ယွၤလၢအဟ့ၣ်တၢ်ပျဲလၢ မုၣ်ကီၤလံၢ်ကမၤဟးဂီၤတၢ်လီၤ. ဘၣ်ဆၣ်ဒီးကစၢ်ယွၤတမၤတၢ်လက်လွတ်စပယ်ဘၣ်, အိၣ်လၢကစၢ်ယွၤအ control ပူၤလီၤ. မုၣ်ကီၤလံၢ်န့ၣ်န့ၣ် မၤအၢမၤနးတၢ်ဘၣ်ဆၣ် မၤအၢမၤနးတၢ်သ့ဒၣ်လၢကစၢ်ယွၤအတၢ်ဟ့ၣ်တၢ်ပျဲအပူၤလီၤ. အဃိဒီးအဝဲအံၤန့ၣ်န့ၣ် မ့ၢ်ဝဲဒၣ် ကစၢ်ယွၤန့ၣ်အိၣ်ဝဲဒၣ်ဒီး control သ့ၣ်တဖၣ်, ဒီးဖဲအံၤန့ၣ်န့ၣ် သူၣ်ဂ့ၤသးကျိၤတၢ်ခံးတၢ်နၤသ့ၣ်တဖၣ်န့ၣ် အိၣ်ထီၣ်ဝဲအဃိဒီး ပဝဲသ့ၣ်တဖၣ်န့ၣ် တဘျီဘျီန့ၣ်န့ၣ် ကမၤသးဒ်သိးဒီး တၢ်ခံးတၢ်နၤစ့ၢ်အါဒိၣ်မးလီၤ. အခဲအံၤန့ၣ်န့ၣ် ပဃ့ဘါထုကဖၣ်လၢပထံပကီၢ် တၢ်ဘၣ်လီၢ်ဘၣ်စးကအိၣ်အဂီၢ် ပထံပကီၢ် ပဃ့ဘါထုကဖၣ်ဒီး မၤသးဒ်သိးကစၢ်ယွၤတဒိကနၣ်ပတၢ်ထုကဖၣ်, ပတထံၣ်န့ၢ်ယွၤအတၢ်မၤလီၤလးဒ်သ့ၣ်တဖၣ်ဘၣ်နီၤ. အခဲန့ၣ်န့ၣ် တၢ်ဆၢကတီၢ်သ့ၣ်တဖၣ်အံၤန့ၣ် ပကလဲၤခီဖျိဘၣ်လီၤ. ဘၣ်ဆၣ်ဒီး ပကသ့ၣ်ညါ ယွၤအိၣ်ဝဲ, ပကသ့ၣ်ညါ everything is God control, ပကသ့ၣ်ညါလၢကစၢ်ယွၤပၢတၢ်လီၤ. လၢပမဲာ်အပူၤန့ၣ်န့ၣ် ပမ့ၢ်တထံၣ် တၢ်မၤလီၤလးသ့ၣ်တဖၣ်လၢကစၢ်ယွၤမၤဘၣ်ဆၣ်သနာ်က့န့ၣ် ပကသ့ၣ်ညါလၢကစၢ်ယွၤန့ၣ်အိၣ်ဝဲလီၤ. ကစၢ်ယွၤန့ၣ်မၤတၢ်အဖၢမုၢ်လီၤ. ခဲလၢာ်ခဲဆ့န့ၣ်အိၣ်လၢကစၢ်ယွၤအ control ပူၤလီၤန့ၣ် ပကသ့ၣ်ညါအီၤ. တၢ်ခံးတၢ်နၤလုၢ်ဘၢဝဲဒၣ် ဒီး အဝဲအံၤန့ၣ်န့ၣ် တၢ်အကတၢၢ်တခါဒုန့ၣ် အဲၣ်ဒိးတဲဝဲဒၣ်လၢ ဒ်လံာ်လီၣ်ဖျါ တၢ်ကစီၣ်မိၢ်ပှၢ်အသိးန့ၣ်န့ၣ် ဟီၣ်ခိၣ်တၢ်ကအိၣ်သး တၢ်ကမၤအသးအကလုာ်ကလုာ်လီၤ. တၢ်သၣ်ဝံၤလီၤဒိသ့ၣ်တဖၣ်ကအိၣ်ထီၣ်ဝဲဒၣ်, တၢ်ဒုးတၢ်ယၤသ့ၣ်တဖၣ်ကအိၣ်ထီၣ်ဝဲဒၣ်, န့ဆၢၣ်အတၢ်ဟးဂီၤ, ဟီၣ်ခိၣ်ဟူး ထံလုၢ်ဘၢတၢ် ဟီၣ်ခိၣ်တၢ်အိၣ်သးသ့ၣ်တဖၣ်ကအိၣ်ဝဲဒၣ် အကလုာ်ကလုာ်လီၤ. ဘၣ်ဆၣ်ဒီး လၢတၢ်အိၣ်သးဒ်သိးသ့ၣ်တဖၣ်အဃိ ပသုတကူကစွါဒီးသမၢဘၣ်ကစၢ်ယွၤတဂ့ၤ. မ့မ့ၢ်တခီ ပကအိၣ်ဂၢၢ်ဆိးကျၢၤလၢကစၢ်ယွၤအပူၤ, ပကတီဒိကစၢ်ယွၤ တုၤတၢ်လၢတၢ်ပှဲၤတစုန့ၣ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါဘၣ်ဃးဒီး လံာ်လီၣ်ဖျါအဆၢဒိၣ် 9 န့ၣ်လီၤ. တၢ်ဘျုး.